ကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ, တနံၤညါအံၤန့ၣ်နီၤ လါအီးကထိဘၢၣ်သီ 10 မ့ၢ်နီၤ, 2020 မ့ၢ်နီၤ, ဒီးတၢ်ကစီၣ်လၢ ကဟ့ၣ်ခီဟ့ၣ်နီၤခံခါတခါအံၤန့ၣ်နီၤ မ့ၢ်ဝဲဒၣ်အဝဲန့ၣ် တၢ်မၤသံမၤဝီဝဲဒၣ်ပိာ်မုၣ်သ့ၣ်တဖၣ်နီၤ, ပိာ်မုၣ်ပိာ်မၢၤသ့ၣ်တဖၣ်အိၣ်ဝဲဒၣ်အါမးလၢကွၢ်တၢ်မၤလၢ်နီၤ, ဒီးကွၢ်တၢ်မၤလၢ်န့ၣ် မ့ၢ်ဝဲဒၣ်ထံကီၢ်တဘ့ၣ်လၢအအိၣ်ဝဲဒၣ်လၢ Central America နီၤ, Central America ထံကီၢ်န့ၣ် ကဲဝဲဒၣ်ထံကီၢ်လၢအအိၣ်ဝဲဒၣ်လၢ အဝဲန့ၣ်ကီၢ်အမဲရကၤ ဒီးကလံၤထံးအမဲရကၤထံကီၢ်သ့ၣ်တဖၣ်ဘၢၣ်စၢၤနီၤ, ဒ်သိးအမ့ၢ်ဒၣ် Mexico, Honduras, Guatemala ထံကီၢ်သ့ၣ်တဖၣ်န့ၣ်နီၤ, အဃိသတးန့ၣ် Guatemala န့ၣ် အိၣ်ဝဲဒၣ်လၢ Central America မ့ၢ်နီၤ, ဒီး တၢ်ကစီၣ်ဝဲအံၤန့ၣ်နီၤ ယဖးကွၢ်န့ၣ်နီၤ လီၤပျံၤဒိၣ်မးဒီးလီၤသးအုးဒိၣ်မးနီၤ, အဃိသတးန့ၣ် ဆၢတဲာ်လၢအဝဲန့ၣ် ယကြၢးဟ့ၣ်ခီဟ့ၣ်နီၤဒီးသုမ့ၢ်နီၤ, ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်နီၤ လၢ Guatemala City နီၤ, ဝ့ၢ်အမံၤစ့ၢ်ကီးမ့ၢ်ဝဲဒၣ် Guatemala ဒီးထံကီၢ်အမံၤစ့ၢ်ကီးမ့ၢ်ဝဲဒၣ် Guatemala နီၤ, အဝဲန့ၣ် city အဝဲအဝ့ၢ်ခိၣ်န့ၣ်မ့ၢ်ဝဲဒၣ် Guatemala နီၤ, ဒီးတဲဝဲဒၣ်နီၤ ပိာ်မုၣ်သ့ၣ်တဖၣ်နီၤ အဝဲန့ၣ် အဝဲသ့ၣ်တီခိၣ်ရိၣ်မဲဝဲဒၣ် ဘျီဒ်န့ၣ် protest ဝဲဒၣ်မ့ၢ်နီၤ, protest ဝဲဒၣ်လၢ thank you နီၤ, protest ဝဲဒၣ်လၢအဝဲန့ၣ် gender violence နီၤ, gender violence စံးတၢ်န့ၣ်နီၤ အဝဲန့ၣ် တၢ်စုဆူၣ်ခီၣ်တကးထီဒါဝဲဒၣ်ပိာ်မုၣ်သ့ၣ်တဖၣ်လၢ Guatemala နီၤ, ဒီးကိးဝဲဒၣ်လၢ femicide နီၤ, female န့ၣ်ကဲဒၣ်ပိာ်မုၣ်မ့ၢ်ဧါ, homicide န့ၣ်ကဲဒၣ်တၢ်မၤသံ, အဃိသတးန့ၣ် အဝဲပာ်ဖှိၣ်ဝဲဒၣ်တၢ်ကတိၤခံဖျၢၣ်ဒီးကိးဝဲဒၣ်လၢ femicide ကွၢ်မူစတၢ်နီၤ, ဒီးကိးဝဲဒၣ်လၢ femicide နီၤ, စံးတၢ်န့ၣ် တၢ်မၤသံမၤဝီဝဲဒၣ်ပိာ်မုၣ်တဖၣ်နီၤ, ဒီးတဲဝဲဒၣ်အပူၤကွံာ် တစှၤသီဒံးဘၣ်န့ၣ်နီၤ အဝဲန့ၣ် ဖၠၣ်စိမိကၠိဖိမုၣ်တဂၤန့ၣ်မ့ၢ်နီၤ, တၢ်ဖီၣ်အဝဲန့ၣ် ပတဲတၢ်လဲၣ် တၢ်ဖီၣ်အီၤနီၤ, တၢ်ဖီၣ်ဆူၣ်အီၤန့ၣ်ဒီး အဝဲန့ၣ် တၢ်မၤသံအီၤမ့ၢ်နီၤ, ဒ်သိးတၢ်ဟးစံၣ်ကၠီၣ်အီၤဒီးမၤသံအီၤမ့ၢ်နီၤ, ဒီးဘၣ်သ့ၣ်သ့ၣ်တၢ်မၤတရီတပါအီၤမ့ၢ်နီၤ, ဒီးအဝဲန့ၣ် လၢပှၤ protest အကျါန့ၣ်နီၤ သးစၢ်မုၣ်တဂၤလၢအမံၤမ့ၢ်ဒၣ် Sophia လၢအသးနံၣ်အိၣ်ဝဲဒၣ်အနံၣ် 20 ဒီးအမ့ၢ်ဝဲဒၣ် university နီၤ, ဖၠၣ်စိမိကၠိဖိတဂၤလၢအမၤလိဘၣ်ဃးဒၣ်လၢ law မ့ၢ်နီၤ, ထံရူၢ်ကီၢ်သဲး တၢ်သိၣ်တၢ်သီတၢ်ဘျၢတပၤမ့ၢ်နီၤ, ဒီးအဝဲတဲဝဲဒၣ်မ့ၢ်နီၤ တၢ်ကဲထီၣ်ဝဲအံၤန့ၣ်နီၤ ကဲဝဲဒၣ်တၢ်သူၣ်ဘၣ်ဒိသးဘၣ်ဒိလၢသးဂီၤ ဒီးကဲစ့ၢ်ကီးဝဲဒၣ်လၢတၢ်လီၤပျံၤနီၤ, ဘၣ်မနုၤဃိလဲၣ်နီၤ တဲဝဲဒၣ်လၢ ထံကီၢ်တဘ့ၣ်အံၤအပူၤန့ၣ်နီၤ တၢ်မၤသံမၤဝီဝဲဒၣ်ပိာ်မုၣ်သ့ၣ်တဖၣ်န့ၣ်နီၤ ကဲထီၣ်ဝဲဒၣ်အါမးနီၤ, ဘျီဒ်န့ၣ်နီၤ တဲဝဲဒၣ်လၢ သးတအဲၣ်ဒိးအိၣ်မူလၢတၢ်ပျံၤတၢ်ဖုးဒံးအပူၤဘၣ်မ့ၢ်နီၤ, သးတအဲၣ်ဒိးအိၣ်မူလၢတၢ်ပျံၤတၢ်ဖုးအပူၤဘၣ်နီၤ, ဒီးတဲဝဲဒၣ်နီၤ တၢ်မၤသံမၤဝီဝဲဒၣ်ပိာ်မုၣ်န့ၣ် အိၣ်အါမးဒီး case သ့ၣ်တဖၣ်မ့ၢ်နီၤ, တၢ်ကဲထီၣ်သးသ့ၣ်တဖၣ်န့ၣ်နီၤ ပှၤဘှါရှဲတအိၣ်ဘၣ်နီၤ, စံးတၢ်န့ၣ် မတၤမတၤမၤသံလဲၣ်န့ၣ်နီၤ ပှၤတလူၤဃုသ့ၣ်ညါ ဘၣ်သ့ၣ်သ့ၣ်လူၤဃုဒီး တသ့ၣ်ညါဝဲဘၣ်နီၤ, တၢ်န့ၣ်အိၣ်အါမးနီၤ, ဒီးတဲဝဲဒၣ်မ့ၢ်နီၤ လၢအပူၤကွံာ် 8 လါအပူၤမ့ၢ်နီၤ, အပူၤကွံာ် 8 လါနီၤ အပူၤန့ၣ်နီၤ တၢ်မၤသံဝဲဒၣ်ပိာ်မုၣ်လၢအဝဲန့ၣ် Central America ဖဲန့ၣ်န့ၣ်နီၤ ကဲထီၣ်ဝဲဒၣ်နီၤ တၢ်မၤသံဒၣ်ပိာ်မုၣ်န့ၣ် အဂၤ 200 ညါနီၤ, လၢ 8 လါတီၢ်ပူၤနီၤ, အဝဲန့ၣ်ဖးအါညါနီၤ, အဃိသတးန့ၣ် ယကဲပိာ်မုၣ်ဒ်ထံကီၢ်ဝဲန့ၣ်ဒ်အိၣ်တဘူၣ်ဘၣ်နီၤ, အဃိသတးန့ၣ် မၤသံဒၣ်ပိာ်မုၣ်အဂၤ 200 ညါလၢ 8 လါတီၢ်ပူၤနီၤ, ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်မ့ၢ်နီၤ လၢစးထီၣ်ဝဲဒၣ်လၢ 2015 လံၤလံၤန့ၣ်မ့ၢ်နီၤ, တၢ်မၤသံဝဲဒၣ်ပိာ်မုၣ်န့ၣ်နီၤ အဝဲန့ၣ် human right group မ့ၢ်နီၤ ပာ်ဖျါထီၣ်ဝဲန့ၣ်နီၤ အဝဲသ့ၣ်လူၤထၢဝဲဒၣ်နီၣ်ဂံၢ်ဒီးပာ်ဖျါထီၣ်ဝဲန့ၣ် တၢ်မၤသံဝဲဒၣ်ပိာ်မုၣ်စးထီၣ်လၢ 2015 လံၤလံၤဒီးတုၤလီၤခဲအံၤန့ၣ် အိၣ်ဝဲဒၣ် 3000 ဘျဲၣ်ညါနီၤ, အဃိသတးန့ၣ် ဖးအါညါနီၤ, ဒီးပှၤပိာ်မုၣ်သ့ၣ်တဖၣ်တၢ်မၤသံအီၤအါမးနီၤ, ဒီးအဝဲန့ၣ် social work student မ့ၢ်နီၤ လၢအဝဲန့ၣ် social work ပှၤကၠိဖိလၢအမ့ၢ်ဒၣ် Lizzie Amelia Cordon လၢအသးနံၣ်အိၣ်ဝဲဒၣ် 20 မ့ၢ်နီၤ, အတဲဒၣ်နီၤ လၢအပူၤကွံာ်နီၤ အပူၤကွံာ် မဟါက Monday န့ၣ်နီၤ တဲဒၣ်တၢ်ဖီၣ်နီၤ တၢ်ဖီၣ်န့ၢ်အီၤဒီးလၢခံန့ၣ်မ့ၢ်နီၤ အဝဲဟးလီၤမၢ်မ့ၢ်နီၤ abducted စံးတၢ်န့ၣ် တၢ်ဖီၣ်ခူသူၣ်အီၤဒီး အဝဲဟးလီၤမၢ်ဒီးလၢခံန့ၣ် ပှၤထံၣ်န့ၢ်က့ၤဝဲဒၣ်အစိၣ်မ့ၢ်နီၤ, ပှၤထံၣ်န့ၢ်က့ၤဝဲဒၣ်အစိၣ်လၢအအိၣ်စီၤစုၤဒီးဝ့ၢ်ခိၣ်န့ၣ်နီၤ အမံၤလၢ 80 ဖဲန့ၣ်နီၤ, ဒ်န့ၣ်အသိးနီၤ လၢအပူၤကွံာ် စှၤနွံတီၢ်ပူၤစ့ၢ်ကီးနီၤ ကၠိသရၣ်မုၣ်တဂၤလၢအမ့ၢ်ဝဲဒၣ် Laura Daniela Hernandez လၢအသးနံၣ်အိၣ်ဝဲဒၣ် 22 နံၣ်စ့ၢ်ကီးနီၤ ပှၤမၤသံစ့ၢ်ကီးအီၤနီၤ, အဃိသတးန့ၣ် လၢတၢ်ဂ့ၢ်တၢ်ကျိၤန့ၣ် လီၤတံၢ်လီၤဆဲးတအိၣ်ဘၣ်နီၤ, ပိာ်မုၣ်သ့ၣ်တဖၣ်န့ၣ် ပှၤဖီၣ်ဝဲသ့ၣ် ပှၤစံၣ်ကၠီၤခူသူၣ်ဒီး ပှၤမၤတရီတပါဒီး ပှၤမၤသံဒ်န့ၣ်သ့ၣ်မ့ၢ်နီၤ, ကဲထီၣ်အါမးနီၤ, ဒီးတဲဒၣ်ပိာ်မုၣ်လၢအကယၤသ့ၣ်တဖၣ်မ့ၢ်နီၤ လၢ Wednesday မၤကၢၢ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ march ဝဲဒၣ်လၢ Takulata နီၤ လၢအဝ့ၢ်ဖဲန့ၣ်နီၤ အဝဲသ့ၣ်ပာ်ဖျါထီၣ်အသးနီၤ, ပာ်ဖျါထီၣ်အသးဘျီဒ်န့ၣ်နီၤ လၢထံလီၢ်ကီၢ်ပူၤဖဲန့ၣ်ဒီး အဝဲသ့ၣ်တဖၣ်နီၤ ဃ့ထီၣ်ဝဲဒၣ်လၢတၢ်စုဆူၣ်ခီၣ်တကးလၢတၢ်မၤထီဒါဒၣ်ပိာ်မုၣ်ဝဲအံၤန့ၣ် ကပတုာ်အဂီၢ်မ့ၢ်နီၤ, ဒီးအဝဲသ့ၣ်တဲဝဲဒၣ်မ့ၢ်နီၤ ပှၤလၢအဝဲန့ၣ် ကၠိဖိမုၣ်လၢအသံတဂၤန့ၣ်မ့ၢ်နီၤ, အတဲဒၣ်မ့ၢ်ပှၤကၠိဖိမုၣ်လၢအဂ့ၤတဂၤလီၤ, အသကဲပဝါဂ့ၤနီၤ, ဒီးအသးဂ့ၤနီၤ, လီၤဂာ်ဒ်အဝဲန့ၣ် မူခိၣ်ကလူးနီၤ angel အသိးလီၤမ့ၢ်နီၤ, စံးတၢ်န့ၣ် အတၢ်ပာ်သးဂ့ၤဒီး သးအိၣ်မၤစၢၤပှၤဂၤမ့ၢ်နီၤ, အဃိသတးန့ၣ်မ့ၢ်နီၤ တၢ်ကဲထီၣ်ဝဲဒၣ်ဒ်အံၤန့ၣ်မ့ၢ်နီၤ အဝဲန့ၣ် မ့ၢ်ဝဲဒၣ်တၢ်လီၤသးအုးဒိၣ်မးမ့ၢ်နီၤ, ဒီး တဲဝဲဒၣ်အဝဲအကၠီန့ၣ်မ့ၢ်နီၤ, အကၠီန့ၣ် ကဟဲလၢအမဲရကၤမ့ၢ်နီၤ, လၢကဟဲလၢအမဲရကၤလၢအပူၤကွံာ်တလါယၤ ဟဲဝဲဒၣ်တံာ်တာ်ဒီလါဒီး အဝဲန့ၣ် Friday မဟါကၢန့ၣ်နီၤ တၢ်ကစီၣ်ပာ်ဖျါဝဲဒၣ်လၢအဝဲဟဲတုၤဝဲဒၣ်လၢကီၢ်အမဲရကၤမ့ၢ်နီၤ, အဃိသတးန့ၣ် အကၠီထံၣ်ဝဲ နၢ်ဟူထွဲဝဲဒၣ်တၢ်ကစီၣ်လၢအဒ့မုၣ်သံဝဲအံၤန့ၣ်နီၤ, နၢ်ဟူထွဲဝဲဒၣ်လၢ ဒ်သိး social media ပှၤပာ်လီၤလၢ Facebook ဧါ လၢ Instagram ဒ်န့ၣ်မ့ၢ်နီၤ, အဃိသတးန့ၣ် အတဲဝဲဒၣ်လၢ သးဒ့မုၣ်သံဝဲအံၤန့ၣ်နီၤ တမ့ၢ်လၢသးကန့ၢ်ဘၣ်က့ၤအီၤဘၣ်, ဘၣ်ဆၣ်ဒီးနီၤ သးလိၣ်ဘၣ်ဝဲဒၣ် justice မ့ၢ်နီၤ, justice စံးတၢ်န့ၣ် အဝဲန့ၣ် ပှၤလၢအမၤကမၣ်တၢ်န့ၣ်နီၤ တၢ်ကဘၣ်ဟံးဂ့ၢ်ဝီမ့ၢ်နီၤ, ဒီးပိာ်မုၣ်ဝဲန့ၣ် အမိၢ်အီၤဒ်န့ၣ် တဲဒၣ်လၢအပူၤကွံာ် 18 နံၣ်လံလံ အဟဲအိၣ်ဝဲဒၣ်လၢကီၢ်အမဲရကၤဒီး အဖံကွၢ်လုၢ်ဒိၣ်ထီၣ်မ့ၢ်နီၤ, အဃိသတးန့ၣ်နီၤ တၢ်ကဲထီၣ်ဝဲအံၤန့ၣ် လီၤသးအုးဒိၣ်မးနီၤ, ဒီး တနံၤညါအံၤန့ၣ်မ့ၢ်နီၤ, တနံၤညါအံၤန့ၣ်နီၤ ပှၤဂီၢ်မုၢ်သ့ၣ်တဖၣ်နီၤ လီၤဆီဒၣ်တၢ်ပိာ်မုၣ်သ့ၣ်တဖၣ်နီၤ အဝဲသ့ၣ်ဒွဲၣ်ထီၣ်ဝဲဒၣ်ပနဲတၢၢ်သ့ၣ် ဒီးဟဲစိာ်ဝဲဒၣ်ဖီသ့ၣ်တဖၣ်နီၤ လၢတၢ်လီၢ်လၢအဝဲန့ၣ် အအိၣ်ဝဲဒၣ်လၢ plaza ဒ်သိးပှၤဆါဒၣ်အဝဲန့ၣ် မဲာ်ညါ plaza ဖဲန့ၣ်နီၤ, ဒီးအဝဲသ့ၣ် မၤဝဲဒၣ်တၢ်သ့ၣ်နီၣ်ထီၣ်က့ၤဝဲဒၣ်နီၤ တၢ်သးအုးသပှီၤဖးဒိၣ်လၢအကဲထီၣ်ဝဲဒၣ်လၢ 2017 အပူၤမ့ၢ်နီၤ, ဒီးလၢလါမၢ်ၡး 8 သီ 2017 န့ၣ်နီၤ မ့ၢ်ဝဲဒၣ် International Women Day မ့ၢ်နီၤ, အဝဲန့ၣ် ဟီၣ်ခိၣ်ဒီဘ့ၣ်ဧါနီၤ, ဟီၣ်ခိၣ်ဒီ international န့ၣ် ထံကီၢ်အါဘ့ၣ်မ့ၢ်နီၤ ပိာ်မုၣ်အမုၢ်နံၤမ့ၢ်နီၤ, ဒီးတၢ်တနံၤဝဲန့ၣ်နီၤ တဲဒၣ် အဝဲန့ၣ်သးစၢ်မုၣ်ဖိ 41 ဂၤမ့ၢ်နီၤ, 41 ဂၤန့ၣ် ဘၣ်တၢ်ဒွဲၣ်အူသံအီၤမ့ၢ်နီၤ, ဘၣ်တၢ်ဒွဲၣ်အူသံအီၤလၢပဒိၣ်အတၢ်သူၣ်ထီၣ်တဖျၢၣ်မ့ၢ်နီၤ, လၢအဝဲန့ၣ်ကွၢ်တၢ်မၤလၢ်ဖဲန့ၣ်နီၤ သးစၢ်မုၣ် 41 ဂၤညါနီၤ, ဒီးတဲဝဲဒၣ်နီၤ အဘၣ်ဒိဘၣ်ထံးနီၤ injuries န့ၣ်နီၤ အိၣ်ဝဲဒၣ်နီၤ 15 ဂၤညါမ့ၢ်နီၤ, ဒီးတၢ်ကစီၣ်ဝဲန့ၣ်နီၤ တဲဝဲဒၣ်လၢအဝဲန့ၣ်ကဲထီၣ်ဝဲဒၣ်န့ၣ်နီၤ ပိာ်မုၣ်ဖိသ့ၣ်တဖၣ်န့ၣ်မ့ၢ်နီၤ ဘၣ်တၢ်ဖီၣ်န့ၢ်ဆူၣ်အီၤ ဘၣ်တၢ်မၢန့ၢ်ဆူၣ်ဝဲဒၣ်လၢအဆါအီၣ်လီၤအသးဒ်န့ၣ်သ့ၣ်တဖၣ်သ့ၣ်နီၤ, ဒီးအဝဲသ့ၣ်တဖၣ်မ့ၢ် report ထီၣ်ဝဲဒၣ်နီၤ မ့ၢ်ပာ်ဖျါထီၣ်ဝဲဒၣ်ပှၤလၢအမၤဆူၣ်အီၤဒ်န့ၣ်ဒီး ပှၤတဖၣ်န့ၣ် လူၤမၤသံအီၤမ့ၢ်နီၤ, အဃိသတးန့ၣ် တၢ်ကဲထီၣ်သးန့ၣ်နီၤ တဲဒၣ်လၢပိာ်မုၣ်သ့ၣ်တဖၣ်န့ၣ် မၤထူၣ်ဖျဲးဝဲဒၣ် ပှၤန့ၣ် ပှၤလၢအဝဲန့ၣ် ပတဲတၢ်လဲၣ် ပှၤဖီၣ်ဒၢဃာ်အီၤသ့ၣ်တဖၣ်မ့ၢ်နီၤ, ဒီးပှၤတဖၣ်န့ၣ် ပှံၢ်ထီၣ်တၢ်ဒီးဒွဲၣ်အူထီၣ်ဝဲဒၣ်တၢ်သူၣ်ထီၣ်ဖးဒိၣ်တဖျၢၣ်န့ၣ်လၢအကဲဒၣ် ပဒိၣ်တၢ်သူၣ်ထီၣ်ဖဲန့ၣ်န့ၣ် အိၣ်ဝဲဒၣ်ပိာ်မုၣ်သးစၢ်န့ၣ်နီၤ, ဖးအါညါဒီးအသံဝဲဒၣ်န့ၣ် 41 ဂၤဒီး အဝဲန့ၣ်ဘၣ်ဒိဘၣ်ထံးဝဲဒၣ်န့ၣ်နီၤ 15 ဂၤညါမ့ၢ်နီၤ, ဒီးတဲဒၣ်လၢမ့ၣ်အူအီၣ်တၢ်နီၤ, မ့ၣ်အူအီၣ်တၢ်ဖဲန့ၣ်ဆၢကတီၢ်န့ၣ်နီၤ တဲဝဲဒၣ် plaza အကစၢ်န့ၣ်မ့ၢ်နီၤ အတအိးထီၣ်ဝဲဒၣ်တြဲၤတဘျီဃီလၢပှၤတဖၣ်န့ၣ် ကစံၣ်ပူၤဖျဲးအသးဘၣ်မ့ၢ်နီၤ, အိၣ်ခိးဝဲဒၣ် 9 မံးနံးညါမ့ၢ်နီၤ, အဃိသတးန့ၣ် မ့ၣ်အူမ့ၢ်အီၣ်တၢ်န့ၣ် ပှၤတသံလၢမ့ၣ်အူလၢ်အဃိဘၣ်, ပှၤသံလၢမနုၤလဲၣ်, ပှၤသံဝဲဒၣ်လၢ ပှၤနၢဘၣ်ဝဲဒၣ်မ့ၣ်အူခုၣ်တခါန့ၣ်နီၤ, မ့ၣ်အူခုၣ်တခါန့ၣ် နနၢဘၣ်ဘျီဒ်န့ၣ်နီၤ အဝဲန့ၣ် ပတဲတၢ်လဲၣ် အဝဲပတုာ်ဝဲဒၣ်န oxygen မ့ၢ်နီၤ, ပတုာ်န oxygen ဝဲဒ်န့ၣ် နကသါကျိၤန့ၣ်ပတုာ်ဒီးနသံမ့ၢ်နီၤ, ဒ်န့ၣ်အဃိသတးန့ၣ် ယမ့ၢ်ဆိကမိၣ်တမံၤဒီး ကိညၢ်တစဲးမ့ၢ်နီၤ, ဘၣ်မနုၤအဃိလဲၣ် ပတသံဒံးဘၣ် မ့ၣ်အူလၢ်ဂၤမ့ၢ်အီၣ်ပှၤန့ၣ် နးဒိၣ်တစဲးမ့ၢ် အဃိသတးန့ၣ် သံဆိတချုးဒ်လၢမ့ၣ်အူလၢ်အီၣ်ပှၤဘၣ်, အဃိသတးန့ၣ် တၢ်လၢမ့ၣ်အူမ့ၢ်အီၣ်ပှၤန့ၣ် ပှၤတသံလၢမ့ၣ်အူအီၣ်ဘၣ်, အဆိန့ၣ် ပှၤသံဆိဝဲဒၣ်လၢမ့ၣ်အူခုၣ်တခါန့ၣ်မ့ၢ်နီၤ, ပှၤနၢဘၣ်ဒီးပှၤသံဆိဝဲတခါန့ၣ် အဃိသတးန့ၣ်မ့ၢ်နီၤ အဝဲသ့ၣ်တဖၣ်န့ၣ်နီၤ တနံၤညါအံၤန့ၣ်နီၤ မၤဝဲဒၣ်တၢ်သ့ၣ်နီၣ်ထီၣ်က့ၤဒၣ်ပှၤသ့ၣ်တဖၣ်န့ၣ်မ့ၢ်နီၤ, ဒီးအဝဲသ့ၣ်တဖၣ်န့ၣ်နီၤ အဝဲန့ၣ် အိးထီၣ်ဝဲဒၣ်တၢ်သးဝံၣ်လၢအကိးဝဲဒၣ်လၢ Songs Without Fear မ့ၢ်နီၤ, တၢ်သးဝံၣ်လၢအတအိၣ်ဒီးတၢ်ပျံၤတၢ်ဖုးမ့ၢ်နီၤ, ဒီးတၢ်သးဝံၣ်ဝဲန့ၣ် ဘၣ်တၢ်ကွဲးအီၤလၢ အဝဲန့ၣ် Mexican ပှၤသးဝံၣ်တၢ်မံၤဟူသၣ်ဖျါ Vivian Quintana မ့ၢ်နီၤ, လၢတၢ်ကသ့ၣ်နီၣ်ထီၣ်က့ၤဝဲဒၣ်နီၤ ပှၤလၢအသံဒ်န့ၣ်တဖၣ်မ့ၢ်နီၤ. အဃိသတးန့ၣ် အဝဲအံၤန့ၣ်ကဲဒၣ်တၢ်ကဲထီၣ်သးလၢအဝဲန့ၣ် Guatemala နီၤ. အဃိသတးန့ၣ် ထံကီၢ်တဘ့ၣ်ဝဲန့ၣ် လီၤပျံၤဒိၣ်မးနီၤ. ဒီးထံကီၢ်အါတက့ၢ်လၢ Central America န့ၣ် လၢတၢ်မူၤတၢ်ဘှီအဃိမ့ၢ်နီၤ, တၢ်မူၤတၢ်ဘှီအဃိန့ၣ်နီၤ တၢ်သကဲးပဝးသ့ၣ်တဂ့ၤဘၣ်မ့ၢ်နီၤ. စံးတၢ်န့ၣ် gangster သ့ၣ်အိၣ်အါမးနီၤ, gangster အိၣ်အါကတၢၢ် Central America ထံကီၢ်သ့ၣ်တဖၣ်မ့ၢ်နီၤ. ဒ်သိးနၤလ့လၢအကဲဝဲဒၣ် အဝဲန့ၣ် မ့ၢ်ဒ်လဲၣ် Barrio 18 နီၤ, နၤလ့လၢအကဲဝဲဒၣ် မ့ၢ်ဒ်လဲၣ် သးပ့ၤနီၣ်အမံၤလံ နၤလ့သဒူၣ်န့ၣ် တဲအဂ့ၢ်မၤမးလီၤ. Okay နီၤ, နၤလ့တဖၣ်န့ၣ် မၤအၢမၤနးတၢ်ဒီး အဝဲသ့ၣ်တဖၣ်ထးကသံၣ်မူၤဘှီးနီၤ, ဟးဖီၣ်ဆူပှၤပိာ်မုၣ်သ့ၣ်နီၤ, မၤသံမၤဝီတၢ်သ့ၣ်နီၤ, ဒ်န့ၣ်ကဲထီၣ်အါမးနီၤ. အဃိသတးန့ၣ် ပထံၣ်ဘၣ်ဝဲဒၣ်လၢပှၤလၢ Central America သ့ၣ် ဟဲစံၣ်လၢကီၢ်အမဲရကၤအါမး မ့ၢ်လၢတၢ်ဂ့ၢ်ဒ်န့ၣ်အဃိမ့ၢ်နီၤ, အဝဲသ့ၣ်ဘၣ်ပျံၤတၢ်ဖုးတၢ်လၢသးသမူအဂီၢ်မ့ၢ်နီၤ. Okay အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ဘၣ်ဃးဝဲလၢ Guatemala နီၤ. ဒီးပကလဲၤဝဲဒၣ်တၢ်ကစီၣ်ဆူညါတခါလၢအမ့ၢ်ဝဲဒၣ်နီၤ, အဝဲန့ၣ် ကီၢ်အမဲရကၤကွီၢ်ဘျီၣ်ဖးဒိၣ်တြူာ်ကွံာ်ဝဲဒၣ် Donald Trump အတၢ်ဃ့ထီၣ်ဘၣ်ဃးဝဲဒၣ်လၢ ပှၤဟ့ၣ်တၢ်ဖးလၢ လံာ်တၢမ့ၢ်နီၤ, လၢ mailbox မ့ၢ်နီၤ, mailbox လၢ Pennsylvania န့ၣ် ဒ်သိးတၢ်ကပတုာ်အါန့ၣ်မ့ၢ်နီၤ. အဃိသတးန့ၣ် အဝဲတီထီၣ်ဝဲဒၣ်လၢကွီၢ်ဘျီၣ်ဖးဒိၣ်ဒီး ကွီၢ်ဘျီၣ်ဖးဒိၣ် တြူာ်ကွံာ်အတၢ်မ့ၢ်နီၤ. ပကဒိကနၣ်စ့ၢ်ကီးတၢ်ဂ့ၢ်တခါန့ၣ် ဒီးပာ်ဃုာ်စ့ၢ်ကီးဝဲဒၣ်အဝဲန့ၣ် ကီၢ်ခိၣ် Donald Trump အဝဲန့ၣ် COVID-19 case အဂ့ၢ်တစဲးတမှဲဖိနီၤ. အဃိသတးန့ၣ် အိၣ်ခိးဒိကနၣ်စ့ၢ်ကီးတၢ်ကစီၣ်ဆူညါတခါန့ၣ်တက့ၢ်နီၤ. တဘၣ်သးပ့ၤနီၣ် subscribe ယၤ thumbs up ဒီးကွဲးလီၤစ့ၢ်ကီး comment န့ၣ်တက့ၢ်နီၤ. တၢ်ဘျုး.